ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤဒုး ပဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တနံၤညါဒုး ပကလဲၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤလီၤ. တနံၤညါမၤဖုၣ်လီၤခိၣ်သၣ်ဃံကဲးနီၤ, တၢ်ခိၣ်တၢ်ကဲးပှၢ်ဟးဟဲက့ၤ ဘၣ်တမုၢ်တမုာ်ဘၣ်. ဒ်လဲၣ်ဒ်လဲၣ်အီၤဒီး အဝဲဒၣ်ပကလဲၤလၢတၢ်ကစီၣ်နီၤ, တၢ်ကစီၣ်တၢ်ဂ့ၢ်တၢ်ကျိၤခိၣ်တီတနံၤညါဒုး ကမ့ၢ်ဝဲဒၣ်လၢအမ့ၢ်ဝဲဒၣ် အဝဲဒၣ် KNU ဒူပျၢ်ယၤကီၢ်ရ့ၣ် သုးက့ဃုတၢ်ဒုးကစီၣ် တၢ်ဂ့ၢ်တၢ်ကျိၤတၢ်ပာ်ဖှိၣ်တခါ, ဒီးပကလဲၤဝဲဒၣ်လၢသုးက့တၢတၢ်ဒုးကစီၣ်နီၤ, လၢတၢ်ဒုးကဲထီၣ်ဝဲဒၣ် ဒုးသုးမီၤစိရိၤသုးကျိၤဝဲထီၣ်ဝဲ ဒီး ခဲအံၤပသ့ၣ်ညါဘၣ်စ့ၢ်ကီးဝဲဒၣ်လၢ အဝဲဒၣ်လၢ သုးက့လွံၢ်တပၤလၢဘျ့ၣ်ဒဝဲၢ်ကီၢ်ရ့ၣ်မ့ၢ်နီၤ, အဝဲဒၣ်သုးမီၤစိရိၤ ချံကဘီမ့ၢ်နီၤ, ခီပညီမီၢ်တီၢ်မ့ၢ်နီၤ, ချံကဘီလၢအတီၢ်ပှၤညီန့ၢ်ဒီဒူၣ် အပိၢ်စၢ်န့ၣ် မီၢ်တီၢ်န့ၣ် အကဒိၣ်န့ၢ်ချံပနၢ်တစဲးန့ၣ် အတၢ်လီၤဘျၢဝဲဒၣ်ဖဲ ကိးဝဲဒၣ်လၢဒဝဲၢ်ထံကျိပူၤဖဲန့ၣ် ဒီးပှၤသံခဲလၢာ် တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်လၢခံကတၢၢ်တခါန့ၣ် ကမ့ၢ်ဝဲဒၣ်သုးမီၤစိရိၤတနၤညါအံၤ ပျံၤတၢ်မဟါကသီတနၤကျၢၤ နၢ်ဟူဝဲလၢ သုးခိၣ်တးဘီကလဲၤဝၢ်လီၤယါမၠၣ်ဝတံၤဒီး အဝဲသ့ၣ်ခးပသံးကျိဖးဒိၣ်သီတနၤကျၢၤ ဟီၣ်ခိၣ်ဃုာ်တုၤလၢယိၤကီၢ်တပၤန့ၣ် တၢ်ဂ့ၢ်တၢ်ကျိၤဘၣ်တၢ်ကွဲးလီၤဝဲန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဘၣ်တၢ်ကွဲးလီၤဝဲဒၣ်လိၤလိၤလၢ တၢ်ကစီၣ်လၢဟဲလီၤဝဲဒၣ်လၢ အဝဲ page လၢအဒိၣ်သ့ၣ်တဖၣ် RFA သ့ၣ်တဖၣ်ပူၤ ကွဲးဝဲဒ်န့ၣ်အသိးဒီး တဲပၠးဒီပုၢ်ဒီဝဲၢ်န့ၣ်လီၤ. ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် KNLA သုးက့နီၣ်ဂံၢ်ဃု သုးမီၤစိရိၤတဖၣ် အတၢ်လီၢ်တၢ်ကျဲဒီး တၢ်ဒုးတၢ်အိၣ်သးအကတီၢ်အံၤ သုးမီၤစိရိၤအစခါတဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA PDF စးထီၣ်ဝဲဒၣ်လၢ လါယူၤလံ 11 သီ တုၤဝဲလၢ 16 သီ 2023 အနံၣ် တၢ်ဒုးကဲထီၣ်တ့ၢ်ဝဲကိးမုၢ်နံၤဒဲးဃၣ်ဃၣ်လီၤ. သုးမီၤစိရိၤတကပၤ တၢ်သူၣ်ထီၣ်ဘှီထီၣ် တၢ်ဟးဂူာ်ဟးဂီၤ အိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအဂ့ၢ် ဘၣ်ဃးတၢ်ဂ့ၢ်အံၤ သုးရ့ၣ်လီၤဆီ SOF ပာ်ဖျါထီၣ်ဝဲဒၣ် ဖဲလါယူၤလံ 17 သီ 2023 အပူၤန့ၣ်လီၤ. တဲဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤကွဲးလီၤဝဲဒၣ်ဒ်အံၤ, တၢ်ကဲထီၣ်သးစးထီၣ်ဝဲဒၣ်အပူၤကွံာ် လါယူၤလံ 11 သီ တုၤဃီၤဝဲဒၣ်ဆူ 16 သီ 2023 အနံၣ်န့ၣ် နိၣ်တကီကီၢ်ဆၣ်အပူၤ သုးမီၤစိရိၤပၢၤကီၢ်စခါမ့ၢ်ဂ့ၤ, သုးမီၤစိရိၤအနဲၣ်ရွဲၣ် တၢ်လီၢ်တၢ်ကျဲ အတၢ်ပၢတၢ်ပြးအရူမ့ၢ်ဂ့ၤ, ဒီးသုးမီၤစိရိၤဘၣ်ဃးလၢဟီၣ်ခိၣ်ကပံာ် တၢ်ပာ်ဖှိၣ်စရီအရူမ့ၢ်ဂ့ၤ, ဒီးကိးဝဲလၢခိၣ်ခွး အဝဲစခါ သုးမီၤစိရိၤစခါတၢ်လီၢ်တဖၣ်န့ၣ် KNLA PDF ဒီးသုးကျိၤ ဒီးပှၤပၢၢ်ဆၢတၢ်သုးအဂၤသုးပာ်ဖှိၣ်တဖၣ် ပာ်ဖှိၣ်ထီၣ်အသးဒီး လဲၤခးဝဲဒီးကျိဖိကျိဖးဒိၣ်အဃိ တၢ်ဒုးတၢ်ယၤကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတၢ်လဲၤတၢၤလီၤတၢၤလီၤတ့ၢ် တၢ်လဲၤတၢၤလီၤစ့ၢ်ကီးဝဲဒီး drone မ့ၣ်ပိၢ်အဃိ ခီဖျိသုးမီၤစိရိၤသ့ၣ်တဖၣ် အသုးကျိၤနီၣ်ဂံၢ်ဟဲထီၣ်ဝဲဖဲဟီၣ်ကဝီၤဖဲန့ၣ် ကအိၣ်ဝဲ 90 ဂၤအဃိန့ၣ်လီၤ. တဲဝဲဒၣ် ဒီးတၢ်ဒုးကတီၢ်ဖဲဖဲန့ၣ်န့ၣ် တၢ်ထၢလီၤတံၢ်ဝဲစရီဒုန့ၣ် သုးမီၤစိရိၤတကပၤသံဝဲဒၣ်ယဲၢ်ဂၤ, ဘၣ်ဒိ 10 ဂၤ, ဒီးမီၤစိရိၤအတၢ်သူၣ်ထီၣ်ဘှီထီၣ်တဖၣ်ဟးဂီၤဝဲ, မီၤစိရိၤသုးလၢအသံယဲၢ်ဂၤန့ၣ် SOF အပှၤဟံးမူဒါ ဗိုလ်အောင်စိုးရှာ ဗိုလ်အောင်စိုးရှာ ဗိုလ်အောင်စိုးရှာတဲဝဲဒၣ်ဒ်အံၤ, ဖဲတၢ်လီၢ်လၢတဘူးတယံၤဝဲဒီးခိၣ်ခွးစခါ ဒီးကိးဒၣ်လၢမဲၢ်ကတီၤ မဲၢ်ကတီၤသဝီအကပၤ တၢ်ဒုးကဲထီၣ်ဖဲန့ၣ်ဒီး လၢဂီၤခီကတီၢ် တၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ် ဝံၤအလီၢ်ခံ တၢ်ဒုးကဲထီၣ်ကယံာ် 2 နၣ်ရံၣ်ဒီး သုးမီၤစိရိၤကဘီယူၤသ့ၣ်တဖၣ်ဟဲခးလီၤတၢ်ဒီး helicopter point five န့ၣ်လီၤ. သနာ်က့ လၢသဝီပူၤတကပၤခးလီၤဝဲစ့ၢ်ကီးအဃိ တၢ်တသ့ၣ်ညါဝဲဒၣ်လၢ ကမျၢၢ်တပၤမ့ၢ်တၢ်ဘၣ်ဒိဘၣ်ထံးအိၣ်ထဲလဲၣ်န့ၣ် တၢ်ဃုထံၣ်စရီတန့ၢ်ဒံးဘၣ်. ဒီး တုၤမ့ၢ်မုၢ်ဃ့ၢ်လီၤတကပၤ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဖဲန့ၣ်ဝံၤ ဖဲတၢ်ထီၣ်မၤရှဲမၤပျီဝံၤတၢ်လီၢ်အဆၢကတီၢ်အခါ တၢ်ထံၣ်န့ၢ်ဝဲဒၣ် သုးမီၤစိရိၤအသံလၢအသကိးဂုာ်ကျဲးစၢးခူၣ်လီၤဝဲဒၣ် ဘၢဘၢတဘၢဘၢခံဂၤတတီၤ ဒီးသၢဂၤတတီၤအဃိဒီး ဘၣ်ဒိအလီၢ်အကျဲ တၢ်သ့ၣ်ညါဘၣ်ထွဲဝဲဒၣ်ခဲလၢာ်ခဲဆ့ သုးမီၤစိရိၤန့ၣ် ဘၣ်ဒိဝဲဒၣ်ခဲလၢာ်ခဲဆ့အဂၤ 10, သနာ်က့သုးမီၤစိရိၤတၢ်သ့ၣ်ညါဝဲလၢခးသံဝဲကမျၢၢ်ခံဂၤ, ဒီးဟံးစ့ၢ်အဝဲက့ၤဖီၣ်သမူစ့ၢ်ကီးဝဲဒၣ်ကမျၢၢ်အဂၤ 20 လၢမၤဝဲဒၣ်တၢ်မၤပှဲၤအလီၢ်နီၤ ကိးလၢလူၤသၣ်ဒိမ့ၢ်နီၤ အဝဲသ့ၣ်ကမၤတၢ်ဒီသဒၢအဂီၢ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်အခါန့ၣ် အဝဲတၢ်ဒုးဝံၤအဖၢမုၢ်န့ၣ် သဝီဖိတဂၤ သဝီဖိအဂၤ သဝီဖိတဂၤ မၢဝဲ ဖီၣ်စ့ၢ်ကီးဝဲသဝီဖိ လၢအလီၤဆီဖဲတၢ်ဒုးဝံၤန့ၣ်တဂၤလီၤဆီ မၢဝဲဒၣ် အတၢ်ဟးဆှၢ မၢတၢ်ဟးပၠးကျဲနီၤ, ဒီးတုၤလၢခဲခဲအံၤဒၣ်လဲာ်န့ၣ်နီၤ အဝဲသ့ၣ်ဒၣ်လဲာ်န့ၣ် တဲဝဲဒၣ် တပျၢ်ဝဲသဝီဖိဒံးဘၣ်, သဝီဖိတဖၣ်န့ၣ်ပျၢ်ဝဲဒံးဘၣ်, လၢအတၢ်မၢဟးပၠးကျဲတဂၤန့ၣ် တပျၢ်ဝဲစ့ၢ်ကီးဘၣ်. သနာ်က့ ခီဖျိလၢတၢ်လဲၤတၢၤလီၤ drone မ့ၣ်ပိၢ်ဒီး တၢ်လဲၤကွံာ်လီၤ drone မ့ၣ်ပိၢ်ယဲၢ်ဖျၢၣ် ဖဲသုးမီၤစိရိၤ အဝဲပၢၤကီၢ်တၢ်လီၢ် ဖဲနိၣ်တကီကီၢ်ဆၣ်ဖဲန့ၣ်န့ၣ် နိၣ်တကီဝ့ၢ်န့ၣ် သုးမီၤစိရိၤအပၢၤကီၢ်န့ၣ်သံကဒီးဝဲဒၣ်ဖဲန့ၣ်တဂၤစ့ၢ်ကီးန့ၣ်လီၤ. ဒီးအရူအတ့တၢ်သူၣ်ထီၣ်သ့ၣ်တဖၣ်န့ၣ် ဟးဂီၤဝဲဒၣ်န့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ဖဲမဟါကတနံၤ တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်နီၤ ဖဲ ပသ့ၣ်ညါဘၣ်ဝဲဒၣ်ဖဲမၠၣ်ဝတံၤဟီၣ်ကဝီၤန့ၣ် တဲဝဲဒၣ် သုးမီၤစိရိၤသ့ၣ်တဖၣ်ပျံၤတၢ်ဒီး တဲဝဲဒၣ် အတၢ်ခးပသံးကျိဖးဒိၣ်သီတနၤကျၢၤ တၢ်ဂ့ၢ်ဝဲအံၤမ့ၢ်တၢ်လၢလီၤဆီတခါ တဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ရၤမတံဝ့ၢ် လၢရၤမတံဝ့ၢ်ဟီၣ်ကဝီၤလၢအအိၣ်ကွၢ်ဆၢၣ်မဲာ်လိာ်သးဒီး ကီၢ်ကၠီၣ်တဲၣ်ဒီးကီၢ်သူလ့ၤကီၢ်ဆၢ တၢ်လီၢ်တတီၤဝဲအံၤ လၢဝ့ၢ်ခံဝ့ၢ်လၢဘၣ်သဂၢၢ်ကွၢ်လိာ်သးမဲာ် တိၤတၢ်ခီတဲာ်တိၤတၢတိၤခံလၢအမ့ၢ်ဝ့ၢ်မဲၢ်စီးဒီးမၠၣ်ဝတံၤ လၢကညီကီၢ်တကပၤလၢအမ့ၢ်ဝဲဒၣ်ရၤမတံဝ့ၢ်အံၤန့ၣ် ဖဲလါယူၤလံ 17 သီ 2023 ဟါလီၤခီ 9 နၣ်ရံၣ်အဆၢကတီၢ်န့ၣ် တဲဝဲဒၣ် ရၤမတံဝ့ၢ်ပူၤဟီၣ်ကဝီၤတၢ်လီၢ်လွံၢ်တီၤ သုးမီၤစိရိၤသ့ၣ်တဖၣ်နၢ်ဟူဝဲဒၣ်လၢ KNLA သုးမုၢ်သ့ၣ်တဖၣ်ကလဲၤနုာ်လီၤကဝီၤန့ၣ် ကလဲၤနုာ်လီၤခးရၤမတံဝ့ၢ်အဃိ ဒီးတၢ်ဂ့ၢ်ဝဲန့ၣ်အဖီခိၣ် တၢ်ဒုးတကဲထီၣ်ဘၣ်အမဲာ်ညါ မီၤစိရိၤသုးသ့ၣ်တဖၣ်ပျံၤတၢ်ဒီးခးတၢ်သီတနၤကျၢၤ ဒီးမ့ၢ်တၢ်လၢလီၤဆီသ့ၣ်တဖၣ်စ့ၢ်ကီးန့ၣ်လီၤ. စးထီၣ်ဝဲဟါလီၤခီ 9 နၣ်ရံၣ်အဆၢကတီၢ် ရၤမတံဝ့ၢ်ဟီၣ်ကဝီၤပူၤတၢ်လီၢ်လွံၢ်တီၤ တၢ်ဒုးကျိသီၣ်အဂၤဒုတအိၣ်ဘၣ် အိၣ်ဝဲဒၣ်သုးမီၤစိရိၤခးဝဲကျိဖးဒိၣ်လဲၤလဲၤလီၤ. ဒီးခးဝဲကျိဖးဒိၣ်န့ၣ်မ့ၢ်ဝဲဒၣ် သုးမီၤစိရိၤအသုးရ့ၣ်လၢအအိၣ်ဝဲဒၣ်ဖဲရၤမတံဝ့ၢ်လၢအမ့ၢ်ဝဲ အဝဲ သုးမီၤစိရိၤ 275 အသုးရ့ၣ်မ့ၢ်အပှၤမ့ၢ်ဂ့ၤ, ဒီးမဲၣ်ကနဲၣ်တၢ်လီၢ်သ့ၣ်တဖၣ် သုးမီၤစိရိၤသ့ၣ်တဖၣ်မ့ၢ်ဂ့ၤ, လၢအအိၣ်ဖဲတိၤထးသ့ၣ်တဖၣ်မ့ၢ်ဂ့ၤ, ခးဃီၤဝဲကျိဖးဒိၣ် 120 မမ ဆူတၢ်လီၢ်အဂၤဒီး ကၠၢ်လိကၠံ သီခါဖၠၣ်သုးမီၤစိရိၤအိၣ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤ, ခးဝဲဒၣ်ကျိဖးဒိၣ်ဆူကၠၢ်တီၤတကပၤ, ဒီးကိးဝဲဒၣ် ထၢတီၤပူၤ ထၢတီၤပူၤစခါ နာ်က့သုးမီၤစိရိၤအိၣ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤ ခးဝဲဒၣ်ကျိဖးဒိၣ်န့ၣ် တမံးနံးန့ၣ် ခးဝဲဒၣ်ဖျၢၣ် 10 သဝီဖိလၢအအိၣ်ဖဲဟီၣ်ကဝီၤသ့ၣ်တဖၣ် ဒီးပှၤမံဝၤဂဲၤတန့ၢ်ဘၣ်. ရၤမတံဝ့ၢ်ထံကၢၢ်ခိၣ်ဒၣ်လဲာ် ဟီၣ်ခိၣ်ဃုာ်တကးဘၣ်မဲာ်ညါလၢဝ့ၢ်မဲၢ်စီးလၢယိၤကီၢ်တပၤဒၣ်လဲာ်န့ၣ် ဟီၣ်ခိၣ်ဃုာ်ဝဲန့ၣ်လီၤ. ခးဝဲကျိဖးဒိၣ်ဖျၢၣ် 90 နၢ်ဟူဝဲဒၣ်လၢ အဝဲခီဖျိသုးကျိၤကလဲလီၤ တဲဝဲဒ်န့ၣ် ပျံၤတၢ်ဒီးခးပသံးကျိဖးဒိၣ်ဖျၢၣ် 90 မနၤသီတနၤကျၢၤ, ဒီးမ့ၢ်သဝီဖိသ့ၣ်တဖၣ်န့ၣ် ဖျုးသံပျီၢ်ဂီၤမးန့ၣ်လီၤ. အဝဲန့ၣ်တၢ်ကစီၣ်ဝဲအံၤ ဟဲလီၤဝဲဒၣ်လၢ အဝဲဒၣ်ပကတဲလၢ ခေတ်သစ် မ့ၢ်ဂ့ၤ RFA စ့ၢ်ကီးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ပကလဲၤကဒီးလၢတၢ်ကစီၣ်လၢဘၣ်ဃးဝဲဒၣ်လၢ သုးက့တၢနီၤ, သုးက့တၢတၢ်ကစီၣ်မး ဒီပုၢ်ဒီဝဲၢ်မးနီၤ, ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 တၢ်လီၢ်ဖဲအမ့ၢ်ဝဲဒၣ်စံကိသဝီကပၤန့ၣ် KNLA ဒီးသုးမီၤစိရိၤတၢ်ဒုးကဲထီၣ်အဃိ ကမျၢၢ်တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးအိၣ်ထီၣ်ဒီး ခံခီခံကပၤလၢာ်စ့ၢ်ကီးတၢ်သံတၢ်ပှၢ်အိၣ်ထီၣ်ဝဲန့ၣ်လီၤ တဲဝဲဒၣ်မးနီၤ. တၢ်ကဲထီၣ်သးမ့ၢ်ဝဲဒၣ်ဖဲလါယူၤလံ 16 သီ 2023 ဂီၤခီအဆၢကတီၢ် သုးမီၤစိရိၤအဂံၢ်ဘါကအိၣ်ဝဲ 130 ဂၤဃၣ်ဃၣ် ဟဲထီၣ်ဝဲဒၣ်ဖဲစံကိသဝီပူၤအဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့တၢ သုးရ့ၣ်သၢ ဒီး PDF သုးကျိၤပာ်ဖှိၣ်တဖၣ်ဒီး KNDO ပာ်ဖှိၣ်တဖၣ်န့ၣ်လီၤ. ဖဲတၢ်ဒုးကဲထီၣ်အကတီၢ် ဖဲကိးဝဲဒၣ်လၢ ပ့ၣ်တီၣ်ကိ ပ့ၣ်တီၣ်ကိသဝီန့ၣ် ကျိချံသ့ၣ်တဖၣ်ဆှၣ်ဒီး ကျိချံသ့ၣ်တဖၣ်ဖျိးဘၣ်ဝဲဒၣ်သဝီဖိတဂၤ လၢအမံၤမ့ၢ်ဝဲဒၣ်လၢ ကိးပၣ်ဆံၣ်အူ န့ၣ်သံဝဲဒၣ်ဖဲန့ၣ်တဘျီဃီဒီး မ့မ့ၢ်လၢစံကိသဝီပူၤတကပၤန့ၣ် သဝီဖိဘၣ်ဒိဝဲခံဂၤစ့ၢ်ကီးန့ၣ်လီၤ. ဒီးဖဲတၢ်ခးလိာ်သးအဆၢကတီၢ်အခါန့ၣ် တၢ်ခးလိာ်သးအဆၢကတီၢ်အခါန့ၣ် တဲဝဲဒၣ် ဆၢကတီၢ်ခါ မီၤစိရိၤသုးတကပၤဟံးန့ၢ်တၢ်လီၢ်လၢသဝီပူၤဒီးသဝီချၢ ဒီးခးသံစ့ၢ်ကီးဝဲဒၣ်သဝီဖိသၢဂၤစ့ၢ်ကီးန့ၣ်လီၤ. တၢ်သ့ၣ်ညါဘၣ်ဃိ ဘၣ်ဃးတၢ်ဂ့ၢ်အံၤ PDF လၢပှၤဟူးဂဲၤ လၢဒူသထူၣ်ကီၢ်ရ့ၣ်အပှၤဟံးမူဒါ ကိးအံမ့ထိစ့ၢ်ကီးစံးဝဲလီၤ. ဘၣ်ဆၣ်ပှၤလၢအဘၣ်တၢ်ခးသံအီၤဖဲသဝီပူၤသၢဂၤန့ၣ် တၢ်လဲၤဟံးလီၤတံၢ်ဝဲအမံၤစရီဒီးသးနံၣ်တသ့ဒံးဘၣ် ခီဖျိမီၤစိရိၤသ့ၣ်တဖၣ်ဆီလီၤစခါ ဒီးဟံးန့ၢ်တၢ်လီၢ်ဖဲစံကိသဝီအပူၤဃၢၤဝးဝးန့ၣ်လီၤ တဲဝဲဒၣ် ဒီးသဝီပူၤဝးန့ၣ်လီၤ. တၢ်ဒုးကတီၢ်ဖဲတၢ်ခးလိာ်သးကဲထီၣ်ဝဲဒၣ်အံၤန့ၣ် သုးမီၤစိရိၤတကပၤသံဝဲဒၣ် ဃုဂၤဒီးဘၣ်ဒိဝဲသၢဂၤ, KNLA တကပၤန့ၣ် သံတီၢ်ဝဲတဂၤ, ဒီးမီၤစိရိၤမၤန့ၢ်ဃုာ်ဝဲဒၣ်ဒီး အတၢ်စုကဝဲၤပီးလီခဲလၢာ်ခဲဆ့ဒီးန့ၣ်လီၤ. တၢ်ပာ်ဖျါဝဲဒ်န့ၣ် ဒီးတၢ်ဒုးကဲထီၣ်မးနီၤ ခီဖျိတၢ်ဒုးဒုး မ့ၢ်လီၤနီၤ နၤခါယၤခါဒီးကွဲးကမၣ်တဂၤဒုးဘျးလီၤဝဲန့ၣ် ကွဲးကမၣ်တဂၤဒီးနတွံၢ်လိာ်သးကီမးနီၤ. နဒိးတကယၤ ပှၤကညီ 130 န့ၣ် ဆီလီၤသးမိၢ်နီၢ်နီၢ်န့ၣ် ဒီပုၢ်ဒီဝဲၢ် မ့မ့ၢ်လၢပှၤလၢလဲၤခီဖျိဘၣ်တၢ်ဒုးတဝီခံဝီဒီး နတဘၣ်တိၢ်ကလီၤ နတိၢ်ကလီၤကလးတန့ၢ်ဘၣ်မးနီၤ. ခီဖျိသုးကျိၤဖးဒိၣ်တဘိညါ တၢ်တကယၤ ဆီလီၤသးမိၢ်နီၢ်နီၢ်အဃိန့ၣ် အဝဲတၢ်ဘၣ်သဂၢၢ်တၢ်သံတၢ်ပှၢ်ဒီးအိၣ်ထီၣ်ခံဂၤန့ၣ်လီၤ. အဃိန့ၣ်လၢတၢ်ပာ်ဖျါပူၤ KNU စုဒုၣ်စုတီၤဖီလာ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဟ့ၣ်လီၤက့ၤအသးသမူတဂၤဖဲန့ၣ် ဖဲစံကိတၢ်ဒုးဝဲန့ၣ် ဒီးဆၢကတီၢ်ခဲခဲအံၤန့ၣ် တဲဝဲဒၣ် ဘၣ်ဆၣ်ဆၢကတီၢ်ခဲခဲအံၤ မီၤစိရိၤသုးကျိၤ ဆီလီၤအသး ဟံးန့ၢ်တၢ်လီၢ်ဖဲစံကိသဝီအကပၤ ဝးဝး ဆီလီၤဃာ်ဒီးသုးသ့ၣ်တဖၣ်အဃိ KNLA ဒီး PDF တကပၤစ့ၢ်ကီးတဂုာ်က့ၤအခံဒံးဘၣ်. ဘၣ်ဆၣ် ဘၣ်တဂုာ်က့ၤအခံဘၣ်. ဆၢကတီၢ်ခဲအံၤ နသုးထီၣ်သး ယသုးထီၣ်သး ခံခီခံကပၤလၢန့ၣ်လီၤ. ခီပညီန့ၣ် တပပာ်လၢတိလိာ်သးလီၤ ခဲတဂုာ်ခံနီတပာ်ဘၣ်, လၢတဂုာ်ခံနီတပာ်ဘၣ်န့ၣ်လီၤ. ဒီးတဲဝဲဒၣ်မ့ၢ်နီၤ သဝီဖိတနီၤလၢအအိၣ်လၢသဝီပူၤ လၢအဃ့ၢ်ပူၤဖျဲးတနီၤဒီး အဃ့ၢ်အိၣ်သဒၢသး တနီၤနီၤဘၣ်အိၣ်တီၣ်ထီဝဲလၢသဝီပူၤ အဃိအိၣ်ဒံးဝဲစ့ၢ်ကီးန့ၣ်လီၤ. စးထီၣ်ဖဲ2020 နံၣ်လၢာ်န့ၣ် 2020 နံၣ်အလၢာ်တီၢ်ပူၤန့ၣ် KNU ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ သုးရ့ၣ်သၢတၢ်ပၢဟီၣ်ကဝီၤန့ၣ် သုးမီၤစိရိၤသုးကျိၤတၢ်ဟဲနုာ်လီၤတအိၣ်ဝဲနီတဘျီလၢၤဘၣ်နီၤ. တုၤခဲအံၤ ဖဲလါယူၤလံ ထီၣ်2023 တီၢ်ပူၤန့ၣ် အသုးကျိၤနီၣ်ဂံၢ်ကအိၣ်ဝဲဒၣ်130 ဂၤအံၤန့ၣ် လၢအဟဲနုာ်လီၤဝဲဒၣ်လၢကၠဲၣ်ထိၣ်ဟီၣ်ကဝီၤပူၤန့ၣ် KNLA သုးက့နီၣ်ဂံၢ်တၢ သုးရ့ၣ်သၢ သုးရ့ၣ်ခံ KNDO PDF ဒီးသိၣ်မှံၤသုးတဖၣ် ပာ်လီၤအသးလၢကခီၣ်ဆၢဝဲဒၣ်တုၤအန့ၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ဒူသထူၣ်ကီၢ်ရ့ၣ် ပှၤမူဘၣ်ဒါတဂၤတဲဖျါဝဲန့ၣ်လီၤ. ခီပညီဒီး တတူၢ်ဘၣ် မ့ၢ်ဟဲဒီး ဘၣ်ဒုးတဒုးလီၤ ဒ်တဲတ့ၢ်ဝဲအသိးလီၤမ့ၢ်နီၤ. အဝဲထီၣ်လၢ အဝဲဒ်န့ၣ်လီၤ ပယီၤသုးဒ် ထီၣ်ဝဲတၢ်ကၠဲၣ်ထိၣ်တပၤန့ၣ် ဘူးလၢသုးက့သၢတပၤအံၤ လဲၤသုးက့သၢမ့ၢ်န့ၣ် ဟဲက့ၤသုးက့တၢ ထီၣ်တထီၣ်တပၤထီၣ်တပၤလီၤမ့ၢ်နီၤ. အဃိသတးဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲန့ၣ်လီၤ. ဒီးပကလဲၤဝဲဒၣ်လၢသုးက့လွံၢ်တၢ်ဂ့ၢ်တခါလၢ မီၤစိရိၤကဘီလီၤဘျၢတဘ့ၣ်မ့ၢ်နီၤ, ကဘီချံကဘီမ့ၢ်နီၤ ခီပညီနီၤ, တၢ်ကဲထီၣ်သးန့ၣ် ကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်အံၤမ့ၢ်နီၤ. ခီပညီန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဘျ့ဒဝဲၢ်ကီၢ်ရ့ၣ်မ့ၢ်နီၤ, လၢအမ့ၢ်ဝဲဒၣ် အဝဲအပူၤန့ၣ် သုးမီၤစိရိၤအချံလီၤဘျၢတဘ့ၣ် အပှၤသံဝဲဒၣ်ခဲလၢာ်ခဲဆ့ဒီး တဲဝဲဒၣ် တၢ်သံဝဲဒၣ်ခဲလၢာ်ခဲဆ့, မီၤစိရိၤအပှၤသ့ၣ်တဖၣ်ဟဲလူၤန့ၢ်က့ၤအပှၤ တန့ၢ်က့ၤဝဲတၢ်နီတမံၤလၢၤဘၣ်နီၤ. ဖဲတနီသရံၣ်ကီၢ်ဆၣ်ဟီၣ်ကဝီၤပူၤ ခီပညီန့ၣ် ကွဲးစ့ၢ်ကီးဝဲလၢတနီသရံၣ်တၢ် တနီသရံၣ်ကီၢ်ခီမ့ၢ်နီၤ, ဟီၣ်ကဝီၤပူၤနီၤ လၢအမ့ၢ်ဝဲဒၣ် လီလိာ်ဒီးဒဝဲၢ်ဟီၣ်ကဝီၤ ခီပညီန့ၣ် ဘျ့ဒဝဲၢ်ကီၢ်ရ့ၣ် မ့မ့ၢ်လၢကီၢ်ဆၣ်အီၤဒ်န့ၣ် လၢ KNU တၢ်ပာ်ပနီၣ်န့ၣ် မ့ၢ်ဝဲဒၣ်တနီသရံၣ်ကီၢ်ဆၣ်ဒ်န့ၣ်မ့ၢ်နီၤ, လၢဖဲဘျ့ဒဝဲၢ်အကီၢ်ရ့ၣ် ဒဝဲၢ်ဝ့ၢ်ကပိာ်ကပၤဖဲန့ၣ် ဒဝဲၢ်ဟီၣ်ကဝီၤပူၤန့ၣ် အဝဲဖဲဒဝဲၢ်ထံကျိပူၤန့ၣ် ဘျ့ဒဝဲၢ်ထံကျိပူၤန့ၣ် မ့ၢ်အဒိၣ်ထဲလဲၣ်ထီလဲၣ်ဒီး ယတသ့ၣ်ညါယဲဘၣ်, ဒီပုၢ်ဒီဝဲၢ်လၢအိၣ်လၢဘျ့ဒဝဲၢ်တဖၣ်ဒီးကထံၣ်ဘၣ်ဝဲလီၤမ့ၢ်နီၤ. ဒီးဖဲလါယူၤလံ 16 သီ 2023 ဟါခီကဘၣ်ဝဲဒၣ်ဖဲ7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤဒီး ပျူစောထီး အနီၣ်ဂံၢ်ကအိၣ်ဝဲဒၣ်30 ဘျဲၣ်ဃၣ်ဃၣ် ဟဲထီၣ်ဝဲဒၣ်ဒီးချံတဘ့ၣ်, ဒီးခီဖျိလၢမူခိၣ်ကလံၤသီၣ်ဂီၤတၢ်စူၤဒိၣ်ဒီးကလံၤသ့ၣ်တဖၣ်အူလၢသ့ၣ်တဖၣ်တၢအဃိ ခီပညီလီၤပီၢ်စၢၤအဃိ ချံဝဲန့ၣ်လီၤဘျၢဝဲဒၣ်ဖဲ လါယူၤလံ 16 သီ အဝဲဒၣ် 2023 ဟါလီၤခီ7 နၣ်ရံၣ် ဖဲဒဝဲၢ်ထံကျိပူၤန့ၣ်လီၤ. တဲဝဲဒၣ် လၢတၢ်လီၤဘျၢဘျီဝဲအံၤန့ၣ် တဲဝဲဒၣ် လၢဂီၤခီအဆၢကတီၢ်န့ၣ် သဝီဖိလၢအထံၣ်ထွဲတၢ်ကွၢ်တဂၤစံးဘၣ်ဝဲဒၣ်ဒ်အံၤ, ကဘၣ်ဝဲဒၣ်ဖဲဂီၤခီ5 နၣ်ရံၣ် လါယူၤလံ 17 သီအဆၢကတီၢ်န့ၣ် မီၤစိရိၤအပှၤသ့ၣ်တဖၣ်ဟဲဝဲဒၣ် ဒီးချံ ဟဲဝဲဒၣ်ဒီးကဘီ ဟဲဝဲဒၣ်ဒီးတၢ်ပှၤယူၤထံသ့ၣ်တဖၣ်ဒီဒူၣ် ဟဲယူၤဝဲဘၣ်ဆၣ်သနာ်က့ တထံၣ်န့ၢ်က့ၤဝဲအသကိးသ့ၣ်တဖၣ်အကၠိၣ်နီတဂၤလၢၤဘၣ်. ဒီးတန့ၢ်က့ၤစ့ၢ်ကီးဝဲဒၣ် အဝဲစုကဝဲၤတၢ်ပီးတၢ်လီလၢအလီၤဘျၢတခါနီတဂၤဘၣ်. သနာ်က့တၢ်လီၤဆီတခါဖဲလါယူၤလံ 17 သီ မုၢ်ဃ့ၢ်လီၤတကပၤန့ၣ် မီၤစိရိၤအသုးဒီး ပှၤလၢအပၣ်ဃုာ်လၢချံပူၤသ့ၣ်သ့ၣ်တဖၣ်န့ၣ် သံထီၣ်ဖီအဝဲဖျါထီၣ်က့ၤဝဲဒၣ်ခဲလၢာ်ခဲဆ့န့ၣ် 21 ဂၤ. သနာ်က့တၢ်တယာ်ဝဲဒၣ်လၢကဘီပူၤပှၤ30 ဂၤလၢချံတဘ့ၣ်အပူၤန့ၣ် ချံလၢလီၤဘျၢဝဲဒၣ်ဖဲ ဘျ့ဒဝဲၢ်ကီၢ်ရ့ၣ် ဒဝဲၢ်ထံကျိပူၤန့ၣ် တၢ်သ့ၣ်ညါဝဲလၢသံဝဲဒၣ်ခဲလၢာ်ခဲဆ့န့ၣ်လီၤ. သဝီဖိတဂၤတဲဝဲဒၣ်ခီဖျိလၢတၢ်ဂ့ၢ်ဝဲအံၤ မီၤစိရိၤသုးအိၣ်အဃိသးစ့ၢ်ကီး သးလဲၤကွၢ်သးလဲၤယူၤလီၤကွၢ်တဘူၣ်ဘၣ်နီၤ. အဝဲမ့ၢ်ပှၤယူၤထံဖိသနာ်က့ အဝဲတပာ်ဖျါမံၤဘၣ်ဒီးစံးဘၣ်ဝဲဒၣ်တၢ်ကစီၣ် လၢဟဲဝဲဒၣ်လၢ အဝဲဒၣ် ထၣ်ဆံလ့ အတၢ်ကစီၣ်အပူၤန့ၣ်လီၤ. ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါဒုး တၢ်ကစီၣ်တၢ်ဂ့ၢ်တၢ်ကျိၤဒုးမ့ၢ်ဒၣ်ထဲလီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်အဂုၤအဂၤတမံၤမံၤန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ပမ့ၢ်က့ၤကွၢ်လၢတနီသရံၣ် ပမ့ၢ်က့ၤကွၢ်လၢသုးက့ဃုတၢ်ကွဲးအီၤဒုးဒီး ခီပညီသုးဒုးဒုးတၢ်အဖုအါမ့ၢ် ဒီးမဟါတဟါဒီး ပထံၣ်စ့ၢ်ကီးလၢ KTLA ပၣ်ဃုာ်ဒီးအဝဲသ့ၣ်ဟူးဂဲၤဝဲ ခီပညီန့ၣ် နသုးကျိၤယသုးကျိၤ နဗျူဟာ ယဗျူဟာ ဒီးဟူးဂဲၤဒီး လၢအတၢ်လဲၤခီဖျိဒီးကွဲးဖျါထီၣ်ဝဲမ့ၢ်နီၤ. ဒီးဒ်န့ၣ်စ့ၢ်ကီးဒီးပထံၣ်ဝဲလၢ KNLA သ့ၣ်ပာ်ဖျါထီၣ်ဝဲ ဒီးအဝဲသ့ၣ်ဟီၣ်ကဝီၤထီၣ်ကဝီၤမ့ၢ်နီၤ. အဃိသတးဒီး မ့ၢ်တၢ်လၢတမံၤဃီတပူၤဃီလီၤ တၢ်လၢဒုးသုးမီၤစိရိၤန့ၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ့မ့ၢ်လၢသုးက့တၢတပၤဒီး လၢကၠဲၣ်ထိၣ်ကီၢ်ဆၣ်တကပၤဒီး ပသ့ၣ်ညါဘၣ်လၢ KNLA ပာ်ဟ့ၣ်လီၤသးတဂၤ ဒ်လဲၣ်ဒ်လဲၣ်ဒီး ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ပကနၣ်ပၠးဝဲ လၢမၠၣ်ဝတံၤတပၤဒီး ဘၣ်ဒီးကပြုၢ်ဖးဒိၣ်ဒံးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. ဒီပုၢ်ဒီဝဲၢ်သ့ၣ် ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒီးကိးဂၤဒဲးမ့ၢ်နီၤ. တၢ်ကစီၣ်မ့ၢ်လီၤတိၢ်လီၤဆီဒီး ကစဲးပာ်ဖျါထီၣ်န့ၢ်က့ၤဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး